တနံၤညါအံၤန့ၣ် လၢတၢ်ကစီၣ်အဂီၢ်န့ၣ် ပကဖးဖျါထီၣ်လံာ်စီဆှံခံတီၤန့ၣ်လီၤ. တၢတတီၤန့ၣ် ဖျါဝဲဒၣ်ဖဲ လူၤကၣ်အဆၢဒိၣ် 1 အဆၢဖိ 36 ဒီး 38 န့ၣ်လီၤ. အဆၢဖိ 36, ဒီးကွၢ်ကွၢ်, ပှၤဒီဘူၣ်ဒီတံၢ်ဒီးနၤ နီၢ်အ့လံၤစဘ့းတဂၤ လၢအသးပှၢ်သဃဲးတ့ၢ်ဝဲ, ဒၢထီၣ်စ့ၢ်ကီးလံအဖိခွါ, ဒီးအအံၤမ့ၢ်လါ 6 လါတလါဒီး ပှၤလၢတၢ်ကိးအီၤလၢပှၤတူာ်ဖိတဂၤန့ၣ်လီၤ. အဆၢဖိ 38, ဒီးနီၢ်မၤရံစံးဝဲဒၣ်, ကွၢ်ကွၢ်, ကစၢ်အကုၢ်ပိာ်မုၣ်လီၤ. မ်တၢ်ကမၣ်အသးဒီးယၤ ဒ်နကလုၢ်အသိးန့ၣ်တက့ၢ်. ဒီးကလူးန့ၣ်ဟးထီၣ်ကွံာ်ဝဲလၢအအိၣ်လီၤ. ခံတီၤတတီၤန့ၣ် ဖျါဝဲဒၣ်ဖဲမးသဲအဆၢဒိၣ် 1 အဆၢဖိ 19 ဆၢဖိ 24, မးသဲအဆၢဒိၣ် 1 အဆၢဖိ 19, ဒီးအဝၤစီၤယိၤသးမ့ၢ်ပှၤအတီအလိၤ, ဒီးတၢ်တမိၣ်မၤဟးဂီၤအိၣ်ဖျါဘၣ်အသးလၢအလၤကပီၤသတးဒီး, အသးအိၣ်ဝဲလၢအကပာ်မၤအီၤအစုဒုလီၤ. ဆၢဖိ 24, ဒီးစီၤယိၤသးဖုသံနီၣ်ထီၣ်လၢအတၢ်မံသပ့ၤ, ဒီးမၤဝဲဒ်ကစၢ်အကလုၢ်မၤလိာ်အီၤအသိး, ဒီးဟံးန့ၢ်အမါ, ဒီးတချုးဆံးစၢ်ဒံးဘၣ်အဖိဝဲၢ်ကိန့ၣ်ဒီး တသ့ၣ်ညါဘၣ်အီၤဘၣ်, ဒီးယုၢ်ဝဲအမံၤလၢယ့ၣ်ၡူးလီၤ. လီၢ်ခံတတီၤန့ၣ် မးသဲအဆၢဒိၣ် 2 အဆၢဖိ 1, ဒီးယ့ၣ်ၡူးအိၣ်ဖျဲၣ်ဝဲလၢဘ့းသလ့ဃ့ၣ်အပူၤ လၢကီၢ်ယူဒၤ လၢစီၤပၤဟ့းရိာ်အမုၢ်နံၤတဖၣ်ဝံၤဒီး, ကွၢ်ကွၢ်, ပှၤမၢ်ကူးတဖၣ်ဟဲဝဲလၢမုၢ်ထီၣ်ဆူယရူၤၡလ့ၣ်. တနံၤညါအံၤန့ၣ်န့ၣ် ပှၤလၢကလုၢ်အီၣ်လုၢ်အီပှၤလၢကစၢ်ယွၤအကလုၢ်ကထါန့ၣ် မ့ၢ်ဝဲဒၣ်ပမိၢ်သရၣ်မုၣ်ဒိၣ် Doctor စ့လွဲၣ်ဝါန့ၣ်လီၤ. ပဟ့ၣ်လီၤက့ၤတၢ်ဆၢကတီၢ်လၢပမိၢ်စုပူၤလၢလၢပှဲၤပှဲၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ဂီၤလၢအဂ့ၤကိးဂၤဒဲးလီၤ. မ်ခရံာ်အိၣ်ဖျဲၣ်အတၢ်ဆိၣ်ဂ့ၤ, အတၢ်ဃူတၢ်မုာ်, အတၢ်သူၣ်ခုသးခု ကလီၤဘၣ်က့ၤလၢပဝဲဒၣ် KBTS ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်, ဃုာ်ဒီးပှၤလၢအဘၣ်ထွဲဒီးဘၣ်ဃးဒီးပဝဲဒၣ်သ့ၣ်တဖၣ်, ဒီးကလီၤဘၣ်က့ၤလၢပထံပကီၢ်တဘ့ၣ်အံၤအလိၤ ထူးထူးတီၤတီၤန့ၣ်တက့ၢ်. စံးဘျုးကစၢ်ယွၤအဘျုးအဖှိၣ်ကဒီးန့ၣ်လီၤ. လၢပဒိးန့ၢ်ဘၣ်တၢ်ခွဲးတၢ်ယာ်, ဟဲခီဖျိ 2024 နံၣ် ပတုၤလီၤဆူလါ December ဒီးအဝဲအံၤန့ၣ်မ့ၢ်ဝဲဒၣ်သၢနွံတနွံ, အဃိန့ၣ်ဒီးပတၢ်ကစီၣ်န့ၣ် ကမ့ၢ်ဒၣ်ခရံာ်အိၣ်ဖျဲၣ်အတၢ်ကစီၣ်န့ၣ်လီၤ. တဂီၤညါအံၤန့ၣ် ယအိၣ်လၢဟံၣ်တချုးလၢယဟဲလီၤန့ၣ် လၢယဟံၣ်ပူၤန့ၣ် ပှၤအီၣ်လီၤတၢ်သးဝံၣ်တယုၢ်, Go tell it on the mountain. ဒီးပှၤသးဝံၣ်တၢ်တဖုန့ၣ် သးဝံၣ်ဝဲဒၣ် Go tell it on the mountain တဘီဒီး, ထဲန့ၣ်ဒီး ယတဲယဖိမုၣ်န့ၣ် ပှၤတဖုအံၤလီၤ တမ့ၢ်ကိၢ်လၤဝါဘျးလဲၣ်, လၢမ့ၢ်စ့ၢ်ကီး ပှၤ Philippines ဖိသ့ၣ်တဖၣ်ဝဲ, ယတဲဒ်န့ၣ်ဒီး ယဟဲဒီး ယဟဲဆိတစဲး, ယဟဲထီၣ်တုၤလၢဃီခီၣ်ထံး, ယနၢ်ဟူကဒီးယဖိတဆၢသးဝံၣ် Go tell it on the mountain တဘီ ယလီၤထဲလီၤဖျးယခိၣ်, ဒီး Jesus Christ is born, Jesus Christ is born န့ၣ် ပမ့ၢ်မၤတၢ်အပံာ်ပံာ်မးဧၢ, ယသ့ၣ်နီၣ်ထီၣ်လၢယဟဲသိၣ်လိတၢ်, ဒီးယဖိလၢအကဲထီၣ်တ့ၢ်လံသရၣ် သရၣ်မုၣ်သ့ၣ်တဖၣ်ဝဲ, အဝဲသ့ၣ်တဲ, အမိၢ်နချးအိၣ်ဧါ, ဒီးပနံၤသကိး, ဘၣ်မနုၤလဲၣ်န့ၣ် ပဖိဆၢန့ၣ် ပမ့ၢ်တဲ တဲ class ပံာ်ပံာ်သးသးန့ၣ် တဲဝဲတဘူၣ်, တဲဝဲတဘူၣ်ဘၣ်အီၤနီၤ, ဒီးမၤဒၣ်နချးအိၣ်ဧါ ယချးအိၣ်ဧါ ဒီးယချးအိၣ် နချးအိၣ်, အဝဲန့ၣ် အိၣ်ဒၣ်ပ KBTS အတၢ်အိၣ်သးလီၤ. တၢ်မၤတမ့ၢ်ပကျိာ်န့ၣ်နီၤ, ဘၣ်ဆၣ်သနာ်က့ဒီး ပဘၣ်ကျဲးစၢးကတိၤအီၤတၢ်အပံာ်အကျါတစဲးဖိနီၤ, စံးဘျုးကစၢ်ယွၤလီၤ. တဂီၤညါအံၤန့ၣ် ဒ်သိးမ့ၢ်က ပပၢ်ကၠိခိၣ် အဝဲတဲလီၤ, ပထံပကီၢ်အခဲအံၤန့ၣ် တၢ်သီၣ်လၢ တၢ်ကလုၢ်သီၣ်ထီၣ်လၢရၤမါလီၤ. အဃိန့ၣ်ဒီးတဂီၤညါအံၤ ယတၢ်ကစီၣ်စ့ၢ်ကီးန့ၣ် မ့ၢ်ဒၣ် ဘၣ်ထွဲဒီးတၢ်ဂ့ၢ်ဝဲန့ၣ်လီၤ. ခရံာ်အိၣ်ဖျဲၣ်ဒီးပှၤဟီၣ်ခိၣ်ဖိအတၢ်မုၢ်လၢ်, ပမ့ၢ်တဲတၢ်မုၢ်လၢ်န့ၣ် hope, ဒ်န့ၣ်အသိးန့ၣ်မ့ၢ်စ့ၢ်ကီး expectation, ဒီးပဖးကွၢ်က့ၤ လံာ်စီဆှံအတၢ်ပာ်ဖျါသ့ၣ်တဖၣ်န့ၣ် ပထံၣ်ဘၣ် ဒီးဒုးသ့ၣ်နီၣ်ထီၣ်က့ၤယၤလၢ ကိၣ်လၤဝါအတၢ်ကတိၤတခါလၢအတဲဝဲဒၣ် expect the unexpected. ခီပညီန့ၣ်န့ၣ် ပတၢ်မုၢ်လၢ်အိၣ်ဝဲဒၣ် ဂၤမံၤဂၤမံၤ ဒီးပမုၢ်လၢ်တၢ်လၢအဂ့ၤလီၤ. ဘၣ်ဆၣ်သနာ်က့လၢအတကပၤန့ၣ် ပဘၣ်အိၣ်ကတဲာ်ကတီၤစ့ၢ်ကီးပသးလၢတၢ်လၢ ပတမုၢ်လၢ်အီၤ, ဒီးတၢ်လၢပတအဲၣ်ဒိးကွၢ်ဆၢၣ်မဲာ်အီၤစ့ၢ်ကီးန့ၣ်လီၤ. အဃိန့ၣ်ဒီးတဂီၤညါအံၤန့ၣ် ခ ခရံာ်အိၣ်ဖျဲၣ် ဒီးပှၤဟီၣ်ခိၣ်ဖိအတၢ်မုၢ်လၢ်. ခရံာ်အိၣ်ဖျဲၣ်န့ၣ် မ့ၢ်တၢ်မၤအသးလၢပှၤယူဒၤဖိတဖၣ်အဂီၢ် အတၢ်မုၢ်လၢ်လၢနံၣ်လါသ့ၣ်တဖၣ်အပူၤန့ၣ် လၢထီၣ်ပှဲၤထီၣ်ဝဲဒၣ်လီၤ. ပှၤယူဒၤဖိမုၢ်လၢ် မ့ၣ်ၡံအၤ ဒီးကစၢ်ခရံာ်အတၢ်ဟဲအိၣ်ဖျဲၣ်န့ၣ် မ့ၢ်ဝဲဒၣ်တၢ်မုၢ်လၢ်လၢနံၣ်ယံာ်လါယံာ်သ့ၣ်တဖၣ် လၢထီၣ်ပှဲၤထီၣ်ဝဲလီၤ. အဃိန့ၣ်ဒီးဖဲလံာ်ကလၤတံအဆၢဒိၣ် 4 အဆၢဖိ 4 န့ၣ် စီၤပီလူးတဲဝဲဒၣ် တုၤတၢ်ဆၢကတီၢ်ဘၣ် ဒီးအမုၢ်အလါဘၣ်ဒီး ကစၢ်ယွၤဆှၢလီၤအဖိခွါ အိၣ်ဖျဲၣ်လၢပိာ်မုၣ် အဝဲန့ၣ်ကမ့ၢ်ပှၤလၢအုၣ်က့ၤခီၣ်က့ၤတၢ်လီၤ. ဘၣ်ဆၣ်ဒီးပထံၣ်ဘၣ်လၢ တၢ်မုၢ်လၢ်လၢအလၢထီၣ်ပှဲၤထီၣ်ဝဲအံၤန့ၣ် တမ့ၢ်တၢ်မုၢ်လၢ်လၢပှၤယူဒၤဖိသ့ၣ်တဖၣ် မုၢ်လၢ်ဝဲ expect ဝဲဘၣ်. အဝဲသ့ၣ်အတၢ်မုၢ်လၢ် လၢထီၣ်ပှဲၤထီၣ်ဝဲလၢကျဲလၢအဝဲသ့ၣ်တမုၢ်လၢ်ဘၣ်ဝဲအပူၤန့ၣ်လီၤ. အဃိန့ၣ်ဒီးတနံၤညါအံၤ ခရံာ်အိၣ်ဖျဲၣ် တၢ်ကစီၣ်လၢပဂီၢ်လီၤလီၤဆီဆီန့ၣ် ပကဆိကမိၣ်က့ၤဒၣ်တၢ်ဂ့ၢ်သ့ၣ်တဖၣ်အံၤ လၢပ expect the unexpected တၢ်လၢပတမုၢ်လၢ်အီၤသ့ၣ်တဖၣ်န့ၣ် ဟဲဘၣ်ပှၤသ့တကီၢ်ခါ အဃိသတးဒီးအလီၢ်အိၣ်လၢပဘၣ်အိၣ်ကတဲာ်ကတီၤပသးန့ၣ်လီၤ. အဃိဒီးတနံၤညါအံၤ တၢ်သံကွၢ်လၢပဂီၢ်န့ၣ် မ့ၢ်နတၢ်မုၢ်လၢ်လီၤမၢ်လၢာ်လံဧါ. မ့ၢ်နတၢ်မုၢ်လၢ်ဟါမၢ်ကွံာ်လၢာ်လံဧါ. နမုၢ်လၢ်တၢ်တမံၤဒၣ်, မ့မ့ၢ်တၢ်လၢအဟဲကဲထီၣ်မ့ၢ်တၢ်တမံၤဒၣ်န့ၣ်ဧါ. ဒီးတၢ်သံကွၢ်လၢခံတခါန့ၣ် မ့မ့ၢ်ဒ်န့ၣ်သၢပျၢၤခီန့ၣ် ပကကွၢ်ဆၢၣ်မဲာ်အီၤဒ်လဲၣ်ခီလဲၣ်. ပကကွၢ်ဆၢၣ်မဲာ်အီၤဒ်လဲၣ်ခီလဲၣ်န့ၣ်လီၤ. ဒီးတနံၤညါအံၤန့ၣ် ပကကွၢ်က့ၤဒၣ် တၢ်အဒိဒီးလံာ်စီဆှံအဆၢသ့ၣ်တဖၣ် တၢတပတီၢ်န့ၣ် ပကကွၢ်က့ၤဒၣ် လံာ်စီဆှံသ့ၣ်တဖၣ် လၢအတဲပှၤလၢ ကစၢ်ခရံာ်အတၢ်ဟဲအိၣ်ဖျဲၣ်ထီၣ်န့ၣ် တမ့ၢ်ဝဲဒ်ပှၤဟီၣ်ခိၣ်ဖိမုၢ်လၢ်ဝဲအသိးဘၣ်န့ၣ်လီၤ. တၢ်အဒိတခီန့ၣ်မ့ၢ်ဒၣ် ဒ်ပနၢ်ဟူဘၣ် ဘၣ်တၢ်ဖးဖျါအီၤသ့ၣ်တဖၣ်န့ၣ်လီၤ. နီၢ်မၤရံ လူၤကၣ်အဆၢဒိၣ် 1 ပူၤန့ၣ် အဝဲအိၣ်လၢဝ့ၢ်နစၤရ့းလၢကီၢ်ကၤလံၤလါ, ဘၣ်အဲၣ်တီဒီးစီၤယိၤသး, ဒီးစီၤယိၤသးမ့ၢ်ပှၤလၢဘၣ်ထွဲဒီးစီၤဒၤဝံးအဟံၣ်လီၤ. ဖဲလၢကလူးတဲအီၤတၢ်န့ၣ် တၢ်အဝဲအ response အဝဲတၢ်လၢအတဲက့ၤဝဲ ချက်ချင်း တဘျီဃီ immediate response န့ၣ်မ့ၢ်တၢ်မနုၤလဲၣ်န့ၣ် တၢ်အံၤကမၤအသးဒ်လဲၣ်. ခီပညီန့ၣ်န့ၣ် တနာ်ဝဲဘၣ်, တူၢ်လိာ်ဝဲစ့ၢ်ကီးတသ့ဘၣ်. ဘၣ်ဆၣ်န့ၣ်ဒီးပကွၢ်က့ၤလၢအဆၢဒိၣ် 1 အဆၢဖိ 38 န့ၣ် ပိာ်မုၣ်တဂၤအံၤ သးစၢ်တဂၤအံၤန့ၣ် တဲဝဲဒ်လဲၣ်န့ၣ်, ကွၢ်ကွၢ်, ကစၢ်အကုၢ်ပိာ်မုၣ်လီၤ. မ်တၢ်မၤအသးဒီးယၤဒ်နကလုၢ်အသိးန့ၣ်တက့ၢ်. ကွၢ်ကဒီးလၢအဆၢဒိၣ် 2 အဆၢဖိ 19 န့ၣ် တဲဝဲဒၣ်ဒ်လဲၣ်န့ၣ်, တၢ်န့ၣ်တဖၣ်ခဲလၢာ် နီၢ်မၤရံတိၢ်န့ၢ်ဝဲ, ဒီးဆိကမိၣ်ဝဲလၢအသးလီၤ. အဝဲ Mary kept and ponder in her heart. အဝဲပာ်ဝဲလၢအသးပူၤ, ဒီးဆိကမိၣ်ဝဲလၢအသးပူၤန့ၣ်လီၤ. အဝဲန့ၣ်နီၢ်မၤရံ တမ့ၢ်ဘၣ်ဒ်ပှၤယူဒၤဖိမုၢ်လၢ်ဝဲအသိးဘၣ်. စီၤယိၤသးစ့ၢ်ကီး တၢ်တမံၤဃီလီၤ. လံာ်မးသဲအဆၢဒိၣ် 1 အပူၤန့ၣ် ပထံၣ်ဘၣ် စီၤယိၤသးကလူး အဝဲမံမီၢ်တၢ်, မံမီၢ်တၢ်အခါန့ၣ် ဒီးတုၤမ့ၢ်အပၢၢ်ထီၣ်န့ၣ် အဝဲပာ်ဝဲဒၣ်အသးလၢ ကပာ်မၤကွံာ်ပိာ်မုၣ်ဝဲကစုဒုန့ၣ်လီၤ. ဘၣ်ဆၣ်ဒီးပဖးကဒီးဆူညါန့ၣ် လံာ်စီဆှံတဲဝဲဒၣ်လၢ အဝဲမၤဝဲဒ်ကလူးမၤလိာ်အီၤအသိးလီၤ. ဒီးလၢအဆၢဒိၣ် 2 အဆၢဖိ 14 န့ၣ် တၢ်လၢစီၤယိၤသးတမုၢ်လၢ်ဝဲဘၣ် အဝဲအၢၣ်လီၤဝဲ ဒီးမၤထွဲဝဲကစီဒီ, ဒီးဖိသၣ်တဂၤအံၤအိၣ်ဖျဲၣ်ထီၣ်လံ. ဘၣ်ဆၣ်သနာ်က့န့ၣ်ဒီး တၢ်မံမီၢ်ပူၤကလူးသိၣ်ကဒီးအီၤ, ဂဲၤဆၢထၢၣ်ဟံးန့ၢ်ဖိသၣ်ဒီးအမိၢ်လၢမုၢ်နၤ, ဒီးဘၣ်လဲၤဆူကီၢ်အဲၤကူပတူးလီၤ. ပိာ်ခွါသးစၢ်တဂၤအံၤ တၢ်မၤအသးဒီးအီၤသတူၢ်ကလာ် ချ့သဒံး လၢတၢ်ဆၢကတီၢ်ဖုၣ်ကိာ်အပူၤန့ၣ် တၢ်လၢအတမုၢ်လၢ်ဝဲသ့ၣ်တဖၣ်န့ၣ် ပိာ်ထွဲထီၣ်အခံတခါဘၣ်တခါန့ၣ်လီၤ. ပှၤမၤကူး ထံၣ်ဝဲဆၣ် အဃိသတးဒီးလံာ်စီဆှံတဲဝဲဒၣ်လၢအဝဲသ့ၣ်န့ၣ် ဟဲဆူယရူၤၡလ့ၣ်, ဘၣ်မနုၤလဲၣ်န့ၣ် ယူဒၤအစီၤပၤန့ၣ် အဝဲသ့ၣ်မုၢ်လၢ်ဒၣ်လၢကအိၣ်ဖျဲၣ်လၢ ဝ့ၢ်ခိၣ် ဝ့ၢ်ယရူၤၡလ့ၣ်လီၤ. ဘၣ်ဆၣ်ဒီး သုကွၢ်လီၤတံၢ်တခီန့ၣ် ပှၤအုၣ်က့ၤခီၣ်က့ၤတၢ် ကအိၣ်ဖျဲၣ်လၢဝ့ၢ်ဘ့းသလ့ဃ့ၣ်လီၤ. ဒီးအဝဲသ့ၣ်လဲၤဝဲလီၤ. လဲၤဝဲ, ပမ့ၢ်ဖးလၢအဆၢဒိၣ် 2 ဆၢဖိ 8 န့ၣ် တဲဝဲဒၣ်လၢ ဒီးက့ၤက့ၤဝဲဒၣ်လၢကျဲအဂၤတဘိလီၤ. တၢ်အိၣ်မူကျဲဘၣ်ဆီတလဲအ direction အိၣ်ဝဲဒၣ်စ့ၢ်ကီးန့ၣ်လီၤ. ပှၤယူဒၤဖိ ပမ့ၢ်ကွၢ်က့ၤန့ၣ် overall ခဲလၢာ်ခဲဆ့န့ၣ် အဝဲသ့ၣ်မုၢ်လၢ်ဒၣ်ဝဲလၢ ကထံၣ်ဘၣ်အမ့ၣ်ၡံအၤလၢ ကဟဲဒီးကသ့ၣ် ဒုးတၢ် မၤနၢၤတၢ် မၤနၢၤကွံာ်ဒုၣ်ဒါလီၤ. ဘၣ်ဆၣ်သနာ်က့ဒီး အစီၤပၤတဂၤဟဲဒီးဒီးကသ့ၣ်ယီၤလီၤ. တူၢ်လိာ်ဝဲတသ့ဘၣ် တုၤလၢအကတၢၢ်လီၤ. အပျဲၢ်အဘီၣ်ဒၣ်လဲာ်န့ၣ် ဖဲလၢကစၢ်ခရံာ်တဲအီၤလၢ ပှၤကညီဖိခွါအံၤန့ၣ် ကဘၣ်တူၢ်တၢ် ဘၣ်ဆၣ်သနာ်က့ဒီး အဝဲသ့ၣ်တူၢ်လိာ်ဝဲတသ့ဘၣ်. အဃိသတးဒီးကစၢ်ခရံာ်တဲဒၣ် မုၣ်ကီၤလံၢ်ဧၢ, Get thee behind me, Satan. အဃိဒီးပထံၣ်ဘၣ်လၢတၢ်သ့ၣ်တဖၣ်အံၤအပူၤန့ၣ် တၢ်လၢ ကစၢ်ခရံာ်အတၢ်အိၣ်ဖျဲၣ်တခါအံၤန့ၣ် တမ့ၢ်ဘၣ်ဝဲဒ်ပှၤဟီၣ်ခိၣ်ဖိမုၢ်လၢ်ဝဲအသိးဘၣ်န့ၣ် ပထံၣ်ဘၣ်အီၤ, ဒီးလံာ်စီဆှံသိၣ်လိပှၤ ရှဲရှဲလဲလဲ သိၣ်လိပှၤလီၤတံၢ်လီၤဆဲးလီၤ. အဃိဒီးတနံၤညါအံၤ ဖဲလၢပဆိကမိၣ်က့ၤ ပတၢ်ဘၣ်ကွၢ်ဆၢၣ်မဲာ်သ့ၣ်တဖၣ် ဒ်သိးမ့ၢ်ကလၢတၢ်သံကွၢ်လီၤ. မ့ၢ်ပတၢ်မုၢ်လၢ်လီၤမၢ်ကွံာ်ဝဲ, ဒီးတၢ်လၢပမုၢ်လၢ်အီၤသ့ၣ်တဖၣ်န့ၣ် ပှံၢ်လီၤကွံာ်ဝဲလံဧါ. ပမ့ၢ်သံကွၢ်န့ၣ် ပှၤအါဒံအါဂၤကတဲဝဲလၢမ့ၢ်လီၤ. ပတၢ်မုၢ်လၢ်လၢပနီၢ်ကစၢ်အဂီၢ် ပှၤသးစၢ်ပှၤဖိသၣ်လီၤဆီဒၣ်တၢ် ပှၤလံာ်စီဆှံကၠိဖိသးစၢ်သ့ၣ်တဖၣ် ကဖျိထီၣ်တနီၤလီၤ. အတၢ်မုၢ်လၢ်တၢ်မနုၤလဲၣ်, ဒီးမ့ၢ်တၢ်မုၢ်လၢ်ဟါမၢ်ကွံာ်လၢာ်လံဧါ. မ့မ့ၢ်ဒ်န့ၣ်သၢပျၢၤတခီန့ၣ် ပကကွၢ်ဆၢၣ်မဲာ်အီၤဒ်လဲၣ်. ပကွၢ်က့ၤကဒီးဒၣ်လၢပလံာ်စီဆှံအပူၤတၢ်အဒိသ့ၣ်တဖၣ် လၢပကဟံးန့ၢ်က့ၤတၢ်ဂံၢ်တၢ်ဘါစ့ၢ်ကီးန့ၣ်လီၤ. ပကကွၢ်ဒၣ် ဒူၣ်ဖိထၢဖိတဒူၣ်လီၤ. ဘၣ်မနုၤလဲၣ်န့ၣ် အခဲအံၤပတၢ်လဲၤခီဖျိန့ၣ် ဒူၣ်ဖိထၢဖိသ့ၣ်တဖၣ်အတၢ်လဲၤခီဖျိတမ့ၢ်တၢ်ဘီၣ်တလီၢ်ဘၣ်. အဃိန့ၣ်ဒီး ပကွၢ်က့ၤလၢလံာ်စီဆှံအပူၤ ဒူၣ်ဖိထၢဖိတဒူၣ် လၢအမ့ၢ်ဝဲဒၣ်စီၤယိၤသး အပၢ် ဒီးအမါခံဂၤ ဒီးအဖိသ့ၣ်တဖၣ်အတၢ်အိၣ်မူန့ၣ် ပမ့ၢ်ကွၢ်က့ၤန့ၣ် မ့ၢ်ထဲတၢ်တဘၣ်လီၢ်ဘၣ်စးလီၤ. တနံၤညါအံၤ မိၢ်ပၢ်သ့ၣ်တဖၣ် အတၢ်မုၢ်လၢ်လၢဖိအဖီခိၣ်, မိၢ်ပၢ်သ့ၣ်တဖၣ်အတၢ်မုၢ်လၢ်လၢကစၢ်ယွၤ လၢအဖိသ့ၣ်တဖၣ်အဂီၢ် မ့ၢ်တၢ်လၢအဘၣ်တၢ်မၤဟးဂီၤကွံာ်အီၤ, တမ့ၢ်ဒ်အဝဲသ့ၣ်မုၢ်လၢ်အသိးဘၣ်. ဒ်န့ၣ်အသိးလီၤ, တမ့ၢ်လၢဆၢကတီၢ်အခဲအံၤမးဘၣ်. ပမ့ၢ်ကွၢ်က့ၤန့ၣ် ပဒူၣ်ဖိထၢဖိသ့ၣ်တဖၣ် ပဝဲပှၤမၤယွၤအတၢ်မၤသ့ၣ်တဖၣ်, ပဒူၣ်ဖိထၢဖိသ့ၣ်တဖၣ် ပမုၢ်လၢ်တၢ်မနုၤလဲၣ်. ပမုၢ်လၢ်တမျိုး, ဘၣ်ဆၣ်ဒီးတၢ်ဟဲကဲထီၣ်ဝဲဒၣ်တမျိုးစ့ၢ်ကီးန့ၣ် အိၣ်ဝဲသ့န့ၣ်လီၤ. စီၤယိၤသး အဝဲဒၣ်ဒီးအဒူၣ်ဖိထၢဖိ, ပဆိကမိၣ်က့ၤထဲစီၤယိၤသးဒီးအပၢ်ခံဂၤလီၤ. ပၢ်တဂၤအံၤန့ၣ် အဖိ 12 ဂၤအံၤန့ၣ် အဝဲကမုၢ်လၢ်ဝဲဒ်လဲၣ်. ကမုၢ်လၢ်ဒၣ်ဝဲလၢတၢ်အဂ့ၤလီၤ. ဘၣ်ဆၣ်သနာ်က့ဒီး ဖိခွါတဂၤ အပျၢ်လီၤဝဲ ဒီးတၢ်ဟဲက့ၤတဲလၢ တၢ်မံလၢ်အဒူအ့ၣ်ဖှီလံ. အဝဲပၢ်တဂၤအတၢ်အိၣ်မူ, ပၢ်တဂၤအသးကမၤအသးဒ်လဲၣ်. ပနၢ်ပၢၢ်အီၤသ့လၢပစိၤဆၢကတီၢ်အခဲအံၤန့ၣ်လီၤ. ဒ်န့ၣ်အသိးလီၤ, စီၤယိၤသးလီၤ. အဝဲဒၣ်ဒုးဟးထီၣ်တဆီတဆီဒီးပသ့ၣ်ညါ, တၢ်ဆါလီၤအီၣ်အီၤ ဒီးလဲၤတုၤဒၣ်လဲာ်လၢဃိာ်ပူၤ, မၤသးဒ်သိးတၢ်မုၢ်လၢ်ကဟဲဖျါထီၣ် ပှၤတဂၤလၢအစိာ်လီၤခီ, နမ့ၢ်က့ၤတုၤလၢစီၤပၤအအိၣ်န့ၣ် သ့ၣ်နီၣ်ထီၣ်က့ၤယၤ. ဘၣ်ဆၣ်ဒီးပှၤတဂၤအံၤန့ၣ်န့ၣ် သးပ့ၤနီၣ်ဝဲဆဲးဆဲးလီၤ. 2 နံၣ် ဝံၤအလီၢ်ခံမးဒီး အဝဲသ့ၣ်နီၣ်ထီၣ်က့ၤဝဲလီၤ. အဃိန့ၣ်ဒီးပထံၣ်ဘၣ်လၢလံာ်စီဆှံတဘ့ၣ်အံၤအပူၤစ့ၢ်ကီး ပှၤတဂၤ, ပှၤတဒူၣ်, ဒီးပှၤတကလုာ်လီၤ. ပှၤတကလုာ်အံၤ ပသ့ၣ်ညါလီၤ. ပှၤယူဒၤဖိ, ပှၤအံၣ်စရ့လးဖိ, ပှၤတကလုာ်အံၤန့ၣ် အတၢ်မုၢ်လၢ် ဒီးအတၢ်ကွၢ်ဆၢၣ်မဲာ်သ့ၣ်တဖၣ် ဟဲက့ၤတွၤထီၣ်လၢကုၢ်အလီၢ်, သူၣ်လီၤဆီလီၤက့ၤအတၢ် အထံအကီၢ်, ပမ့ၢ်တဲလၢ ရွှေခေတ် စီၤဒၤဝံးအစိၤ သ့ဝဲလီၤ. ဒီးကဆိကမိၣ်ဝဲလၢကမုၢ်လၢ်ဝဲလၢ ကအိၣ်မူဒၣ်လၢ ရွှေခေတ် ဝဲအံၤ တောက်လျှောက် တုၤလၢတၢ်လၢတၢ်ပှဲၤတစုလီၤ. ဘၣ်ဆၣ်ဒီး မုၢ်တနံၤ အဝဲသ့ၣ်ဘၣ်လဲၤတုၤဆူတၢ်စိာ်မၢကဲကုၢ်အလီၢ်, စးထီၣ်လၢ စီၤလိၣ်စီၤပၤ ပဒိၣ်ပပှၢ်အဖိအလံၤသ့ၣ်တဖၣ် တုၤလီၤလၢပှၤကူၣ်ဘၣ်ကူၣ်သ့သ့ၣ်တဖၣ်, ဒီးလၢခံကတၢၢ် ပှၤပတီၢ်မုၢ်သ့ၣ်တဖၣ်စ့ၢ်ကီးလီၤ. ပနၢ်ဟူဘၣ် ပဖးဘၣ် ပသ့ၣ်ညါဘၣ်လၢ တၢ်စိာ်မၢကဲကုၢ်န့ၣ် အိၣ်ဝဲဒၣ်သၢပတီၢ်, ဒီးပှၤဘၣ်တၢ်စိာ်မၢကဲကုၢ်အီၤခဲလၢာ်လီၤ. အဃိန့ၣ်ဒီးတၢ်မုၢ်လၢ်အိၣ်ဖဲလဲၣ်. ဒီးပဝဲဒၣ်ထံဖိကီၢ်ဖိလီၤ. ပမုၢ်လၢ်တၢ်လီၤ. ဒီးတခါဒုန့ၣ် ပဘၣ်ဆိကမိၣ်က့ၤ မ့ၢ်ပမုၢ်လၢ်တၢ်မနုၤလဲၣ်. ဒီးမ့ၢ်ပတၢ်မုၢ်လၢ်သ့ၣ်တဖၣ်အံၤန့ၣ် လီၤပှီၢ်ကွံာ်လၢာ်လံဧါ, လီၤပှီၢ်လၢကျဲဒ်လဲၣ်, ဒီးပကကွၢ်ဆၢၣ်မဲာ်ဒ်လဲၣ်, ပကအိၣ်မူဒ်လဲၣ်န့ၣ် အဝဲမ့ၢ်က့ၤတၢ်လၢအတၢ်က့ၤပဝဲဒၣ်လၢမုၢ်မဆါတနံၤအံၤန့ၣ်လီၤ. ဟံၣ်ဖိဃီဖိတဒူၣ်ပၢ်တဂၤ အဝဲတဲဝဲဒၣ်, အခဲအံၤန့ၣ် ပဒီပုၢ်ဝဲၢ်သၢဂၤအကျါန့ၣ် ပဒီပုၢ်ဝဲၢ်အဒိၣ်ခံဂၤန့ၣ် ပဖိခံဂၤခံဂၤစုာ်စုာ်န့ၣ် တအိၣ်လၢၤလၢဟံၣ်ပူၤလၢၤဘၣ်. ပဘၣ်ဆ့ၣ်နီၤကွၢ်လီၤပမဲာ် ပနီၢ်ဒီမါဝၤခံဂၤလီၤ. အပုၢ်လၢအဆံးတဂၤဒု အဖိဖိဆံးဒံး, အဃိသတးန့ၣ်ဒီး အိၣ်ဒံးလၢဟံၣ်ပူၤလီၤ. တၢ်မၤအသးဒီးပှၤတခါအံၤန့ၣ် နၢ်ပၢၢ်လၢပတမုၢ်လၢ်အီၤနီတဘျီဘၣ်. ပအဲၣ်ဒိးအိၣ်ဒၣ်လၢပဟံၣ်ပူၤဃီပူၤလၢပဖိပလံၤ မုာ်မုာ်ခုၣ်ခုၣ်ဒီး လၢတၢ်သူၣ်ခုသးခုတၢ်သူၣ်ဖှံသးညီလီၤ. ဘၣ်ဆၣ်သနာ်က့န့ၣ်ဒီး ပထံၣ်ဘၣ်လံ ဒီးပဝဲတနီၤန့ၣ် ပဖိန့ၣ် ဟါမၢ်ဒၣ်မးန့ၣ် ပလူၤချုးက့ၤတဘၣ်လၢၤဘၣ်, ပကနၢ်ဟူက့ၤအကစီၣ်လၢၤဘၣ်န့ၣ် အိၣ်ဝဲစ့ၢ်ကီးလီၤ. တၢ်မၤအသးသ့ၣ်တဖၣ်အံၤ ပကကွၢ်ဆၢၣ်မဲာ်အီၤဒ်လဲၣ်. ဒီးကစၢ်ယွၤအကလုၢ်အကထါ ကဒုးနၢ်ပၢၢ်ပှၤ ဟ့ၣ်ဂံၢ်ဟ့ၣ်ဘါပှၤဒ်လဲၣ်. အဃိန့ၣ်ဒီးလၢအခီၣ်ထံးန့ၣ် ပတဲလၢ expect the unexpected, တၢ်လၢပတမုၢ်လၢ်အီၤန့ၣ် ပကဘၣ်ကွၢ်ဆၢၣ်မဲာ်ဝဲလီၤ. ဖဲန့ၣ်အဆၢကတီၢ်န့ၣ် ပကကွၢ်ဆၢၣ်မဲာ်အီၤဒ်လဲၣ်. ဒီးတၢ်ဂံၢ်တၢ်ဘါ လၢပမၤန့ၢ်က့ၤအီၤ လၢပကလုၢ်ကထါ ကစၢ်ယွၤအကလုၢ်အကထါ ဒီးလီၤဆီဒၣ်တၢ်လၢခရံာ်အိၣ်ဖျဲၣ်အတၢ်ကစီၣ်သ့ၣ်တဖၣ် ဒီးတၢ်မၤအသးသ့ၣ်တဖၣ်အပူၤန့ၣ် မ့ၢ်ဒၣ်ဖဲလံာ်မးသဲ အဆၢဒိၣ် 1 အဆၢဖိ 23 လီၤ. ပသ့ၣ်ညါကိးဂၤဒဲးလီၤ. အဝဲန့ၣ်န့ၣ် စီၤယိၤသးလီၤ. လံာ်စီဆှံတဲပှၤဖဲ အဆၢဒိၣ် 1 အဆၢဖိ 23 န့ၣ် စံးဝဲဒၣ်, ကွၢ်ကွၢ်, ပမုၣ်ကနီၤတဂၤအဟုးသးကအိၣ်ထီၣ်, ဒီးကဆံးစၢ်န့ၢ်အဖိခွါ, ဒီးတၢ်ကယုၢ်အမံၤလၢယ့ၤမၤနူၤအ့လးလီၤ. အဝဲန့ၣ်အခီပညီ ယွၤအိၣ်ဒီးပှၤလီၤ. အဃိန့ၣ်ဒီး တၢ်ဂံၢ်တၢ်ဘါ ဒီးတၢ်လၢပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢမုၢ်ဂီၤနၣ်ရံၣ်အံၤဒ်န့ၣ် မ့ၢ်ဒၣ်ခရံာ်အိၣ်ဖျဲၣ်အတၢ်ကစီၣ်ဝဲအံၤ လၢအမ့ၢ်ဝဲဒၣ်ယ့ၤမၤနူၤအ့လး, ယွၤအိၣ်ဒီးပှၤလီၤ. လံာ်မးသဲစးထီၣ်ဝဲဒၣ် လၢယ့ၤမၤနူၤအ့လး ယွၤအိၣ်ဒီးပှၤ, ဒီးလၢအကတၢၢ် မးသဲ 28 အဆၢဖိ 19, 20 န့ၣ် ကစၢ်ခရံာ်စ့ၢ်ကီးတဲဝဲဒၣ် ယအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်အစိၤကတၢၢ်လီၤ. အဝဲအံၤန့ၣ် မ့ၢ်စ့ၢ်ကီး ကစၢ်ခရံာ်အတၢ်အၢၣ်လီၤအီလီၤ ဆူအပျဲၢ်အဘီၣ်သ့ၣ်တဖၣ် လၢအပိာ်အခံ, အဝဲဟ့ၣ်မူဟ့ၣ်ဒါဝဲဒၣ်. အဃိသတးဒီးတဂီၤအံၤန့ၣ် မ့ၢ်စ့ၢ်ကီးတၢ်လၢအဟ့ၣ်မူဟ့ၣ်ဒါက့ၤ ဒီးဟ့ၣ်ဂံၢ်ဟ့ၣ်ဘါက့ၤပဝဲဒၣ် ပဖိပလံၤ လၢအမၤလိတၢ်သ့ၣ်တဖၣ်, ဒီးလၢအကဖျိထီၣ်သ့ၣ်တဖၣ်, ကစၢ်ခရံာ်တဲဝဲဒၣ်, လဲၤဒုးကဲထီၣ်ပှၤကလုာ်တဖၣ်လၢယပျဲၢ်ယဘီၣ်, သိၣ်လိသီလိအီၤဒ်သိးအကတိၢ်န့ၢ်ကယဲၢ်တၢ်လၢယမၤလိာ်တ့ၢ်သု. ကွၢ်ကွၢ်, ယအိၣ်ဒီးသု ကိးမုၢ်နံၤမုၢ်နၤဒဲး တုၤတၢ်အစိၤကတၢၢ်လီၤ. ကစၢ်ခရံာ်အၢၣ်လီၤပှၤ လၢကအိၣ်ဒီးပှၤလၢ ထီဘိဒၣ်တၢ် တုၤလၢတၢ်အစိၤကတၢၢ်လီၤ. အဃိန့ၣ်ဒီး အဝဲဒ်န့ၣ် မ့ၢ်ဒၣ်တၢ်လၢအဟ့ၣ်ဂံၢ်ဟ့ၣ်ဘါက့ၤပှၤလီၤ. ယ့ၤမၤနူၤအ့လး ကစၢ်တဂၤအံၤန့ၣ် မ့ၢ်ယွၤလၢအအိၣ်ဒီးပှၤလီၤ. တခါဒ်န့ၣ် လံာ်စီဆှံအတၢ်သိၣ်လိသ့ၣ်တဖၣ် သုနၢ်ပၢၢ်က့ၤပှၤစ့ၢ်ကီး လၢပကပာ်သူၣ်ပာ်သးက့ၤ လၢတၢ်ဂ့ၢ်တမံၤအံၤ လၢယ့ၤမၤနူၤအ့လး ယွၤအိၣ်ဒီးပှၤ လၢခရံာ်အိၣ်ဖျဲၣ်အတၢ်ကစီၣ်ဖးဒိၣ်တခါအံၤန့ၣ် တၢတဘီန့ၣ် မ့ၢ်ပသ့ၣ်ညါကစီဒီလၢကစၢ်ယွၤအိၣ်ဒီးပှၤ မ့ၢ်ပပျံၤတၢ်ဧါ. လံာ်စီဆှံလၢလံာ်ယိၤၡူအပူၤန့ၣ် တဲဘၣ်စီၤယိၤၡူ, ပျံၤတၢ်တဂ့ၤ, ယအိၣ်ဒီးနၤ တံၤတဟီၣ်ပာ်ဆူၣ်ထီၣ်နသး. စီၤယိၤၡူမ့ၢ်သုးခိၣ်ဖးဒိၣ်တဂၤလီၤ. ဘၣ်ဆၣ်ဒီး လံာ်စီဆှံတတီၤအံၤဒုးနၢ်ပၢၢ်ပှၤလၢအဝဲပျံၤတၢ်သ့လီၤ. စီၤယိၤၡူမ့ၢ်ပျံၤတၢ်န့ၣ် ပဝဲဒၣ်စ့ၢ်ကီးပပျံၤတၢ်န့ၣ် တဆါ, တမ့ၢ်တၢ်လီၤကမၢကမၣ်ဘၣ်. ဘၣ်ဆၣ်န့ၣ်ဒီးသ့ၣ်ညါလၢယွၤအိၣ်ဒီးပှၤ ဒ်ယွၤအိၣ်ဒီးပဖံပဖုလၢပျၢၤသ့ၣ်တဖၣ်အသိးန့ၣ် မုၢ်မဆါတနံၤညါအံၤ ကစၢ်ယွၤအိၣ်ဒီးပှၤလီၤ. လံာ်မးသဲ 8:25 ညါ အပျဲၢ်အဘီၣ်သ့ၣ်တဖၣ်လဲၤတၢ်, ကစၢ်ခရံာ်အိၣ်လၢချံအပူၤ, မံဘၣ်အသးလၢချံအဟၢဖၢပူၤ, ဖဲလၢကလံၤတပျုာ်တပျီၤန့ၣ် အဝဲသ့ၣ်လဲၤကိးထီၣ်ဝဲကစၢ် ဒီးစံးဝဲဒၣ်, ပကဟးဂီၤလီၤ, ပကဟးဂီၤလီၤ. အိၣ်ဘၣ်တဘျီဘျီ ပဟံၣ်ပူၤဃီပူၤ, ပတၢ်အိၣ်မူပူၤ, ကစၢ်ခရံာ်အိၣ်ကစီဒီးပတဲ, ဘၣ်ဆၣ်ဒီး တုၤလၢဟီၣ်ခိၣ်ဒီးအတၢ်ကီတၢ်ခဲ ဒ်သိးအံၤသ့ၣ်တဖၣ် ပဘၣ်ကွၢ်ဆၢၣ်မဲာ်အီၤန့ၣ် အါစုအါဘျီန့ၣ် ပသးပ့ၤနီၣ်ကွံာ်လၢ ကစၢ်ခရံာ်အိၣ်ဒီးပှၤ, ကစၢ်ခရံာ်အိၣ်လၢပချံပူၤန့ၣ် ပသးပ့ၤနီၣ်ကွံာ်အီၤ, ဒီးပဒုးမံဒၣ်အီၤလီၤ. အဝဲအံၤန့ၣ် အိၣ်စ့ၢ်ကီးဝဲဒၣ်, ဒီးဖဲအံၤန့ၣ် ကစၢ်ခရံာ်ဒုးတဲဝဲလီၤ, ပှၤမနုၤတၢ်စှၤသ့ၣ်ဧၢ, အဃိန့ၣ် ပျဲၢ်ဘီၣ်သ့ၣ်တဖၣ်န့ၣ် ပတဲလၢ ဒုးမံကစၢ်ခရံာ်လီၤ. ဘၣ်ဆၣ်အီၤန့ၣ် ပမ့ၢ်ကွၢ်က့ၤလၢတကပၤန့ၣ် အဝဲသ့ၣ်သ့ၣ်ညါဝဲလၢ ကစၢ်ခရံာ်အိၣ်ဒီးအီၤ, ဒီးကိးထီၣ်ဝဲအဃိသတးန့ၣ်ဒီး ဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤလီၤ. ကစၢ်လၢပတဲလၢယ့ၤမၤနူၤအ့လး ယွၤအိၣ်ဒီးပှၤတဂၤအံၤန့ၣ် ပမ့ၢ်ကိးထီၣ်အီၤန့ၣ် အဝဲဒၣ်အိၣ်ဘူးဒီးပှၤလီၤ. ဒ်န့ၣ်အသိးန့ၣ် ကစၢ်ခရံာ်အိၣ်ဒီးပှၤလီၤ, ကစၢ်ယွၤအိၣ်ဒီးပှၤလီၤန့ၣ် မ့ၢ်ပကလၢၤဘၣ်အီၤစ့ၢ်ကီးဧါ. မ့ၢ်ပကလၢၤဘၣ်အီၤစ့ၢ်ကီးဧါ. တုၤမ့ၢ်ပတဲလၢပကလၢၤဘၣ်တၢ်န့ၣ် ပကလၢၤလၢပစုလီၤ. ပဖီၣ်အီၤလၢပစု, ပဟံးအီၤလၢပစုလီၤ. စီၤပ့းတရူး ပှၤလၢအချ့ချ့ချီချီတဂၤန့ၣ် အဝဲဒၣ်တုၤမ့ၢ်အထံၣ်ကစၢ်ခရံာ်ဟးလၢ ထံဖံးခိၣ်န့ၣ် အဝဲဒၣ် အဲၣ်ဒိးလဲၤဝဲ နာ်ဝဲ လၢလဲၤဆူကစၢ်ခရံာ်အိၣ်ကတုၤဝဲ, အကစၢ်တဂၤအံၤန့ၣ်န့ၣ် ကိးအီၤလံ. အဃိသတးဒီးအဝဲလၢတၢ်နာ်ဖးဒိၣ်အပူၤန့ၣ် အဝဲစဲးလီၤအခီၣ်, ပာ်လီၤအခီၣ်လၢထံဖံးခိၣ်, တုၤမ့ၢ်အဝဲထံၣ်ကလံၤမုၢ်လပီန့ၣ်ဒီး အဝဲပျံၤတၢ်လီၤ. ဒီးတုၤအပျံၤတၢ်န့ၣ်ဒီး အဝဲဒၣ်လီၤဘျၢလီၤ. လံာ်စီဆှံတဲပှၤဒ်န့ၣ်, ဘၣ်ဆၣ်ဒီးအဝဲကိးထီၣ်ဝဲကစၢ်, ကိးထီၣ်ဝဲကစၢ် အုၣ်က့ၤခီၣ်က့ၤယၤတက့ၢ်. ကစၢ်ခရံာ်ဟံးန့ၢ်အစု, ဒီးကစၢ်ခရံာ်ဝံၤထီၣ်အီၤ, ကစၢ်ခရံာ်ထုးထီၣ်က့ၤအီၤ, ဒီးအဝဲဒၣ်ဘၣ်တၢ်အုၣ်က့ၤခီၣ်က့ၤအီၤလီၤ. ပဝဲလၢမုၢ်မဆါတနံၤအံၤ ကစၢ်လၢအတဲပှၤလၢ ယအိၣ်ဒီးသုကိးမုၢ်နံၤမုၢ်နၤဒဲးတဂၤအံၤန့ၣ် ဖဲလၢပကိးထီၣ်အီၤန့ၣ် အဝဲဒၣ်ကပျဲပဖီၣ်အီၤ, ဒီးပကလၢၤဘၣ်အီၤလၢပတၢ်အိၣ်မူပူၤသပှၢ်ကတၢၢ်လီၤန့ၣ် အဝဲအံၤမ့ၢ်ဒၣ်လံာ်စီဆှံအတၢ်ဒုးနၢ်ပၢၢ်ပှၤန့ၣ်လီၤ. ဒီးလၢတၢ်သ့ၣ်တဖၣ်အံၤအပူၤန့ၣ် ပထံၣ်ဘၣ်က့ၤလၢတၢ်အၢၣ်လီၤအီလီၤအဃိန့ၣ်ဒီး လၢဆၢကတီၢ်ဒ်အံၤအသိးန့ၣ် မ့ၢ်ပပျံၤတၢ်, ပကပျံၤလီၤ. ဘၣ်ဆၣ်ဒီးပမ့ၢ်ပျံၤတၢ်ဒီး မ်ပကပျံၤတၢ်ဒီးသ့ၣ်ညါလၢကစၢ်ယွၤတဂၤအံၤ, လၢခရံာ်အိၣ်ဖျဲၣ်အဆၢကတီၢ်အံၤလီၤဆီဒၣ်တၢ်န့ၣ် အဝဲမ့ၢ်ကစၢ်လၢအိၣ်ဒီးပှၤလီၤ. ဒီးပသုတပာ်ပသး သူၣ်ပ့ၤနီၣ်သးပ့ၤနီၣ် သူၣ်သပ့ၤသးသပ့ၤဒီး ဆိကမိၣ်လၢအဝဲတအိၣ်ဒီးပှၤတဂ့ၤ. မ့မ့ၢ်တခီန့ၣ် ပကပာ်သူၣ်ပာ်သး စီၤမဲာ်စီၤနါ, ဒီးသ့ၣ်ညါလၢအဝဲဒၣ်အိၣ်ဘူးဒီးပှၤ, ဒီးပကကိးထီၣ်အီၤထီဘိဒၣ်တၢ်တထံၣ်ဃီ န့ၣ် အဝဲမ့ၢ်စ့ၢ်ကီး တၢ်ဂံၢ်တၢ်ဘါလၢပဒိးန့ၢ်ဘၣ်အီၤလၢ တၢ်ဆၢကတီၢ်ဒ်အံၤအသိးန့ၣ်လီၤ. စီၤပီလူးတဲဝဲဒၣ် တၢ်သနံးပှၤလၢတၢ်အကပၤကပၤလီၤ. ဘၣ်ဆၣ်ဒီးပတၢ်မုၢ်လၢ်တဟါမၢ်ဘၣ်. တနံၤညါအံၤ ဖဲလၢတၢ်မၤအသး ပပှၤသးစၢ်သ့ၣ်တဖၣ် နာ်ကစၢ်ယွၤလီၤ. မုၢ်လၢ်တၢ်လၢကစၢ်ယွၤလီၤ. ဘၣ်ဆၣ်ဒီးတၢ်မၤသ့ၣ်တဖၣ် တၢ်မၤအသးသ့ၣ်တဖၣ်ဆူၣ်ဝဲ နးဝဲ တုၤဒၣ်လဲာ်န့ၣ် အဝဲသ့ၣ်သံခွါထီၣ်ဝဲ, ကစၢ်ယွၤမ့ၢ်တမၤန့ၣ် ပသးမၤဒ်လဲၣ်. ကစၢ်ယွၤမ့ၢ်တမၤန့ၣ် ပကမၤဒ်လဲၣ်. အဃိသတးန့ၣ်ဒီး ပတၢ်ကွၢ်ဆၢၣ်မဲာ်သ့ၣ်တဖၣ်နးဒိၣ်မးလီၤ. ပဝဲတဂၤဘၣ်တဂၤ ပတၢ်ကွၢ်ဆၢၣ်မဲာ် ပတၢ်မုၢ်လၢ် ကဟါမၢ်ဝဲဒၣ်, ကလီၤပှီၢ်ကွံာ်ဝဲဒၣ်, ကပှံာ်လီၤကွံာ်ဝဲဒၣ်, ဘၣ်ဆၣ်ဒီး တနံၤညါအံၤ ခရံာ်အိၣ်ဖျဲၣ်အတၢ်ကစီၣ်စံးဘၣ်ပှၤ, အ့မၤနူၤအ့လး, ယွၤအိၣ်ဒီးပှၤလီၤ. ပတၢ်မုၢ်လၢ် ကစၢ်ယွၤလၢအမၤလၢမၤပှဲၤတၢ်မုၢ်လၢ်တဂၤအံၤန့ၣ် တမၤလၢမၤပှဲၤဝဲဒ်ပမုၢ်လၢ်အသိးဘၣ်. ကစၢ်ယ့ၣ်ၡူးခရံာ်, အ့မၤနူၤအ့လး, မ့ၣ်ၡံအၤ, ပှၤကွၢ်လၢ်အကျဲလီၤ. ဘၣ်ဆၣ်သနာ်က့ဒီး မ့ၣ်ၡံအၤတဂၤအံၤန့ၣ် တဟဲဝဲဒ်ပှၤမုၢ်လၢ်ဝဲအသိးဘၣ်. စီၤပီလူးဒုတဲတုၤအမုၢ်လၢ်ဘၣ်ဒီး ဟဲဝဲလီၤ. ဘၣ်ဆၣ်သနာ်က့ဒီး ဟဲဝဲအပိာ်မီၤန့ၣ် တဒ်သိး ပှၤအံၣ်စရ့လးဖိ ပှၤယူဒၤဖိမုၢ်လၢ်ဘၣ်. ဒ်န့ၣ်အသိးလီၤ ပဝဲလၢမုၢ်မဆါတနံၤအံၤစ့ၢ်ကီး ပကမုၢ်လၢ်တၢ်လၢကစၢ်ယွၤအါမး ဒီးပမုၢ်လၢ်လီၤ. ဘၣ်ဆၣ်ဒီးကစၢ်ယွၤတဂၤအံၤလၢအလီၤလး တၢ်ဆူၣ်အကစၢ်တဂၤအံၤန့ၣ် အတၢ်မၤန့ၣ် တမၤဝဲဒ်ပမုၢ်လၢ်အသိးဘၣ်. အဃိန့ၣ်ဒီး မ့ၢ်ပတၢ်နာ်ကလီၤမၢ်ကွံာ်လၢအဝဲအဖီခိၣ်ဧါ, ပတၢ်မုၢ်လၢ်ကဟါမၢ်ကွံာ်ဧါ, အလီၢ်တအိၣ်ဝဲဘၣ်. ထဲဒၣ်ပကသ့ၣ်ညါလၢအဝဲအိၣ်ဒီးပှၤ, ထဲဒၣ်ပကပာ်သူၣ်ပာ်သး, ပတအိၣ်မံသပ့ၤသူၣ်သပ့ၤသးဘၣ်န့ၣ် အဝဲအံၤန့ၣ်န့ၣ် ပကထံၣ်အီၤလီၤ. ပဟံၣ်ဖိဃီဖိ ဒူၣ်ဖိထၢဖိ ပတၢ်လဲၤခီဖျိကွၢ်ဆၢၣ်မဲာ်တဘျီဘျီ တမ့ၢ်တၢ်ဒ်ပမုၢ်လၢ်အသိးဘၣ်အဃိဒီး ပသးလီၤဘှါ, ပသးလီၤကတုၤ, ဒီးမၤသးဒ်ပကလဲၤတၢ်ဆူညါန့ၣ် မ့ၢ်ပကလဲၤဒ်လဲၣ်, ပကမူဒ်လဲၣ်, ပကဟံးဃာ်ကစၢ်ယွၤဒ်လဲၣ်. ဖဲန့ၣ်အခါန့ၣ် တၢ်လၢအဟ့ၣ်ဂံၢ်ဟ့ၣ်ဘါက့ၤပှၤန့ၣ် မ့ၢ်ဒၣ်တၢ်ဝဲလီၤ. ကစၢ်ယွၤ ပလဲၤတၢ်ဒ်လဲၣ်ဂ့ၤ, ပတၢ်ကွၢ်ဆၢၣ်မဲာ်အိၣ်ဝဲဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် အလီၢ်အိၣ်ဒၣ်ထဲတမံၤလၢ ပကမုၢ်လၢ်က့ၤတၢ်သပှၢ်ပှၢ်လၢကစၢ်ယွၤ, ဒီးပကကွၢ်ထီၣ်တၢ်ဆူအအိၣ်, ကိးထီၣ်အီၤ, ဒီးအဝဲဒၣ်န့ၣ် ကဟံးပစု ဒီးကဆှၢပှၤလီၤ. အဃိသတးန့ၣ်ဒီး တနံၤညါအံၤ ခရံာ်အိၣ်ဖျဲၣ်အတၢ်ကစီၣ်န့ၣ် မ့ၢ်ဒၣ် ခရံာ်အိၣ်ဖျဲၣ် ဒီးပှၤဟီၣ်ခိၣ်ဖိအတၢ်မုၢ်လၢ်လီၤ. တၢ်မုၢ်လၢ်လၢထီၣ်ပှဲၤထီၣ်ဝဲ လၢယွၤအကျဲအပူၤလီၤ. တမ့ၢ်ဘၣ်ဒ်ပှၤဟီၣ်ခိၣ်ဖိမုၢ်လၢ်ဝဲအသိးဘၣ်. အဃိန့ၣ်ဒီး မ့ၢ်က့ၤတၢ်လၢအဒုးဟ့ၣ်ဆူၣ်ထီၣ်က့ၤပဂံၢ်ပဘါလၢ ပတၢ်မုၢ်လၢ် ဒီးကစၢ်ယွၤအတၢ်မၤ မ့ၢ်တဒ်သိးတ့ၢ်ဘၣ် လၢစိၤအဆၢကတီၢ် တစိၤဘၣ်တစိၤန့ၣ် ပတၢ်မုၢ်လၢ် အတၢ်လၢထီၣ်ပှဲၤထီၣ်ဝဲန့ၣ် တမ့ၢ်ဝဲဒ်ပမုၢ်လၢ်အသိးဘၣ်. မ့မ့ၢ်တခီန့ၣ် မ့ၢ်ဒၣ်လၢယွၤအကျဲအပူၤလီၤ. အဃိန့ၣ်ဒီး အလီၢ်အိၣ်က့ၤဒၣ်လၢ ပကဒီက့ၤပသးဒီးကစၢ်ယွၤ, ပကဒီက့ၤသးဒီးကစၢ်ယွၤအကျဲန့ၣ်လီၤ. အဃိန့ၣ်ဒီးတဂီၤညါအံၤ မ့ၢ်ဒၣ်တၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးက့ၤပသးလီၤ. ပအိၣ်ဒၣ်လၢချံတဘ့ၣ်ဃီအပူၤလီၤ. ပလဲၤဒၣ်တၢ်လၢ တၢ်လဲၤတမံၤဃီအပူၤလီၤ. အဃိန့ၣ်ဒီးလၢတၢ်ဟ့ၣ်ဂံၢ်ဟ့ၣ်ဘါလိာ်က့ၤပသးအဂီၢ်န့ၣ် မ့ၢ်ဒၣ် expect the unexpected, မုၢ်လၢ် အိၣ်ကတဲာ်ကတီၤသးလၢလၢပှဲၤပှဲၤ လၢတၢ်လၢပတမုၢ်လၢ်လၢအကဘၣ်ပှၤဘၣ်အပူၤတက့ၢ်. ဒီးလၢပတၢ်မုၢ်လၢ် တၢ်ဒ်အံၤအသိးသ့ၣ်တဖၣ်အပူၤန့ၣ် မ်ပကသ့ၣ်နီၣ်ထီဘိ လၢအ့မၤနူၤအ့လး ယွၤတဂၤအံၤန့ၣ် အိၣ်ဒီးပှၤထီဘိ ဖဲလၢပကိးထီၣ်အီၤန့ၣ် အဝဲဒၣ်ကပျဲ ပဟံးဃာ်အစု ဒီးလဲၤတၢ်ဒီးအီၤဆူညါလၢပတၢ်အိၣ်မူပူၤန့ၣ်လီၤ. အဃိန့ၣ်ဒီး ပသးသုတဟးဂီၤတဂ့ၤ. ဒ်သိးမုၢ်ကယတဲလီၤ, လီၤဆီဒၣ်တၢ်ဒူၣ်ဖိထၢဖိသ့ၣ်တဖၣ် ကဲထီၣ် ယတဲလၢ ယညီနုၢ်သုတၢ်ကတိၤလၢ untimely empty nest. လၢညါကိၢ်လၤဝါမ့ၢ်တဲ empty nest သွံထိၣ်အသွံန့ၣ် တၢ်လၢထိၣ်အသွံန့ၣ် ဖိမံအဒံၣ်မံစိာ်ဒီးယူၤလီၤ. အဃိန့ၣ် အဝဲန့ၣ်ပတဲလၢ empty nest သွံဝဲန့ၣ် ဖိတအိၣ်လၢၤဘၣ်, အိၣ်ကလီအံၤ. ဘၣ်ဆၣ်ဒီးအခဲအံၤန့ၣ် ပထံၣ်ဘၣ်လၢ untimely ပဖိသ့ၣ်တဖၣ်ဘၣ်ယူၤဝဲ, ပဖိတနီၤဘၣ်ဟါမၢ်ကွံာ်ဒၣ်လဲာ်, အိၣ်ဖဲလဲၣ်ပတသ့ၣ်ညါ, မၤတၢ်မနုၤလဲၣ်ပတသ့ၣ်ညါဘၣ်. ဒ်န့ၣ်အသိး အဝဲန့ၣ်ပတဲလၢ untimely အဆၢကတီၢ်တဘၣ်ဒံးဘၣ် လၢပဖိသ့ၣ်တဖၣ်အံၤကဘၣ်ယူၤကွံာ်ဘၣ်, အဆၢကတီၢ်တဘၣ်ဒံးဘၣ် လၢပတၢ်မုၢ်လၢ်ကဘၣ်ဟါမၢ်ဘၣ်, ဘၣ်ဆၣ်ဒီးတၢ်မၤအသးလီၤ. အဃိန့ၣ်ဒီးတၢ်အံၤတမ့ၢ်အဆန်းဘၣ်. လၢကစၢ်ခရံာ်အိၣ်ဖျဲၣ်အဆၢကတီၢ်ဒၣ်လဲာ်န့ၣ် တၢ်ဝဲအံၤလီၤ. ပှၤမုၢ်လၢ်တၢ်တမျိုးလီၤ. ကစၢ်ယွၤမၤဝဲတမျိုးလီၤ. အဃိန့ၣ်ဒီး ပကမုၢ်လၢ်သကိးတၢ် လၢကစၢ်ယွၤလၢအမ့ၢ်တၢ်ဆူၣ်အကစၢ်, တၢ်လီၤလးတၢ်ဆူၣ်အကစၢ်တဂၤအံၤန့ၣ် ကဆှၢကဒီးပှၤဆူညါ, ဒီး 2025 နံၣ် အတၢ်လဲၤဒၣ်လဲာ်န့ၣ် ပကလဲၤကဒီးတၢ် ဒ်စီၤပီလူးတဲဝဲ တၢ်သနံးပှၤလၢတၢ်ကပၤကပၤ ဘၣ်ဆၣ်ဒီးပတၢ်မုၢ်လၢ်တဟါမၢ်ဘၣ်. မ်ပကဟ့ၣ်ဃာ်သကိးပတၢ်မုၢ်လၢ်လၢကစၢ်ယွၤအပူၤကျၢၤကျၢၤဒီး ထံၣ်န့ၢ်က့ၤတၢ်မုၢ်လၢ်အတၢ်လၢထီၣ်ပှဲၤထီၣ်က့ၤန့ၣ် မ့ၢ်ပတၢ်ဆၢဂ့ၤဆၢဝါလိာ်သး လၢခရံာ်အိၣ်ဖျဲၣ်အလါအံၤန့ၣ်လီၤ. တၢ်ဘျုး.